ဖဲ လံာ်ခံမိၤၡ့အဆၢဒိၣ် 4 အဆၢဖိ 2, လံာ်ခံမိၤၡ့အဆၢဒိၣ် 4 အဆၢဖိ 2, ဒီးယွၤစံးဘၣ်အီၤ, တၢ်အိၣ်လၢနစုပူၤန့ၣ် မ့ၢ်မနုၤတမံၤလဲၣ်. ဒီးစံးဝဲဒၣ်, မ့ၢ်နီၣ်ထိးဘိလီၤ. ခဲအံၤ ပကဟ့ၣ်လီၤက့ၤတၢ်ဆၢကတီၢ်လၢပသရၣ်ဟ့ၣ်သါ လၢတဂီၤညါအံၤ ကလုၢ်အီၣ်လုၢ်အီပှၤလၢကစၢ်အစုပူၤလၢလၢပှဲၤပှဲၤန့ၣ်လီၤ. စံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ကစၢ်ယွၤဆိၣ်ဂ့ၤ ပဝဲဒၣ်ကိးဂၤဒဲး လီၤဆီဒၣ်တၢ် ပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်စ့ၢ်ကီး ပဒိးန့ၢ်ဘၣ် တၢ်ဆၢကတီၢ်တၢ်ခွဲးတၢ်ယာ် လၢပကမၤလၤကပီၤဘၣ်ကစၢ်ယွၤ လၢတနွံဘၣ်တနွံ ဂီၤထၢၣ်သၢတၢ်ဘူၣ်တၢ်ဘါအဆၢကတီၢ်အဃိဒီး ပစံးဘျုးကစၢ်ယွၤဒိၣ်မး ဒီးပစံးဘျုးစ့ၢ်ကီးပခိၣ်ပနၢ် သရၣ်သမါသ့ၣ်တဖၣ်လၢဟ့ၣ်ပဝဲဒၣ်သ့ၣ်တဖၣ်တၢ်ဆၢကတီၢ်တၢ်ခွဲးတၢ်ယာ်န့ၣ်လီၤ. ဒ်န့ၣ်အသိးပစံးဘျုးဘၣ်စ့ၢ်ကီး ပကရၢခိၣ်လၢမ့ၢ်ပပုၢ်ဒ့မုၣ်သရၣ်မုၣ်ဘူၣ်အ့ၣ်ထူ နဲၣ်ရွဲၣ် ပုၢ်ဒ့မုၣ်မးအ့ ဒီးပပုၢ်ဒ့ခွါသရၣ်လၤဒိ ဒီးဆီဒၣ်တၢ် ပစံးဘျုးဘၣ်ပှၤလၢအမၤသကိးတၢ်အကျါန့ၣ်ဒီး ပှၤလၢအဆၢထၢၣ်ဂၢၢ်ကျၢၤလၢပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်အဂီၢ် ပဝဲၢ်မုၣ် သရၣ်မုၣ်ဟဲဆၢ ဝဲဒၣ်န့ၣ်မ့ၢ်ပှၤတဂၤလၢဆၢထၢၣ်လၢပဝဲဒၣ်သူၣ်ဘီၣ်သးစၢ်သ့ၣ်တဖၣ်အမဲာ်ညါ လၢမၤသကိးတၢ် ပစံးဘျုးဘၣ်အီၤဒိၣ်မးန့ၣ်လီၤ. ပစံးဘျုးစံးဖှိၣ်တၢ်န့ၣ် မ့ၢ်တၢ်လၢအဂ့ၤဝဲဒိၣ်မး အဃိသတးဒီး ပစံးဘျုးဒီပုၢ်ဝဲၢ်သ့ၣ်တဖၣ်အဒိၣ်ကတၢၢ်ဒ်န့ၣ် ပစံးဘျုးကစၢ်ယွၤလၢအဆှၢခီဖျိပဝဲဒၣ်သ့ၣ်တဖၣ်လၢပတၢ်အိၣ်မူပူၤအဃိန့ၣ်လီၤ. ဂီၤဒီးကတီၢ်နၣ်ရံၣ်ခဲအံၤ ကစၢ်အကလုၢ်ကထါ လၢယဃုထၢထီၣ်အီၤန့ၣ် ထဲတတီၤလီၤ. လၢလံာ်ခံမိၤၡ့အဆၢဒိၣ် 4 အဆၢဖိ 2, လံာ်ခံမိၤၡ့အဆၢဒိၣ် 4 အဆၢဖိ 2, ဒီးကစၢ်အကလုၢ်ကထါတတီၤအံၤန့ၣ် ဖဲလၢ ပဟဲက့ၤမၤသကိးတၢ်လၢမိၢ်တၢ်အိၣ်ဖှိၣ်အံၤအဆၢကတီၢ်န့ၣ်ဒီး ပတၢ်အိၣ်ဖှိၣ်သရၣ် ပဝဲၢ်သရၣ်ဒိၣ် အဲၣ်လီၤလးဝဲဒၣ်နီၢ်ကစၢ် ပကလဲၤလၢ youth camp အဆၢကတီၢ်န့ၣ် ပတၢၣ်ပီၣ်တၢၣ်ပီလိာ်ပသး လၢပကပာ်လီၤပမီထိၣ် လၢတၢ်လဲၤတဘျီအံၤ လၢကစၢ်အကလုၢ်ကထါဖဲလဲၣ်တတီၤလဲၣ်. အဝဲဒၣ် ဟ့ၣ်က့ၤပှၤတၢ်စံးဆၢဒီး တဲန့ၢ်ပှၤ လၢလံာ်ခံမိၤၡ့အဆၢဒိၣ် 4 အဆၢဖိ 2 အပူၤန့ၣ်လီၤ. ဒီးကစၢ်အကလုၢ်ကထါတတီၤအံၤမ့ၢ်တၢ်လၢအဘၣ်ယသးဒိၣ်မးန့ၣ်လီၤ. တဲဒၣ် ဒီးယွၤစံးဘၣ်အီၤ, တၢ်အိၣ်လၢနစုပူၤန့ၣ် မ့ၢ်မနုၤတမံၤလဲၣ်. ဒီးစံးဝဲဒၣ်, မ့ၢ်နီၣ်ထိးဘိလီၤ. ဒီးယွၤစံးဘၣ်အီၤ စံးတၢ်န့ၣ် ယွၤစံးဘၣ်စီၤမိၤၡ့, တၢ်အိၣ်လၢနစုပူၤမ့ၢ်မနုၤတမံၤလဲၣ်. မ့ၢ်နီၣ်ထိးဘိန့ၣ်လီၤ. ပမ့ၢ်က့ၤကွၢ်က့ၤ စီၤမိၤၡ့အဝဲဒၣ်အတၢ်အိၣ်မူန့ၣ် မ့ၢ်ဝဲဒၣ် ပှၤတဂၤ လၢဘၣ်လဲၤဒိၣ်ထီၣ်လၢ တခီဘီမုၢ်အပူၤ, ဒီးတကးဒံးဘၣ် ပမ့ၢ်က့ၤကွၢ်က့ၤလၢအတၢ်အိၣ်မူန့ၣ် တခီဘီမုၢ်အ culture သ့ၣ်တဖၣ် တခီဘီမုၢ် အတၢ်ဆဲးတၢ်လၤသ့ၣ်တဖၣ် အထူသနူသ့ၣ်တဖၣ်န့ၣ် သ့ၣ်ညါနၢ်ပၢၢ်ဝဲဒၣ်မနည်းညါန့ၣ်လီၤ. ဒီးတကးဒံးဘၣ် အတၢ်အိၣ်မူလၢအိၣ်မူဝဲဒၣ်လၢတခီဘီမုၢ်အပူၤစ့ၢ်ကီးန့ၣ် ဒ်အမ့ၢ်ဝဲဒၣ် စီၤပၤအဖိမုၣ် ပကတဲလဲၣ် ကွၢ်ဒိၣ်ထီၣ်အသိးန့ၣ်ဒီး ပနာ်သပှၢ်ကတၢၢ်လၢစီၤပၤစ့ၢ်ကီး ကအိၣ်ဝဲဒၣ်ဒီးတၢ်တိာ်အလၢပှဲၤလၢဖိဖိတဂၤအံၤအဂီၢ်စ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်က့ၤကွၢ်က့ၤတခီပၤန့ၣ် စီၤပၤအတၢ်တိာ်အိၣ်, ဘၣ်ဆၣ်သနာ်က့ဒီး ကစၢ်ယွၤအတၢ်တိာ် အိၣ်ဒိၣ်န့ၢ်စီၤပၤ အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤ လၢလံာ်စီဆှံခံမိၤၡ့အဆၢဒိၣ် 4 အဆၢဖိ 2 လၢအပာ်ဖျါထီၣ်ဝဲဒၣ် နီၣ်ထိးဘိ, နီၣ်ထိးဘိစံးတၢ်န့ၣ်မ့ၢ်တၢ်မနုၤလဲၣ်. တၢ်လၢနီၣ်ထိးဘိန့ၣ်အိၣ်ဝဲဒၣ်အါမံၤအါမျိုးန့ၣ်လီၤ. ပှၤကွၢ်သိအနီၣ်ထိးဘိ, ဒ်န့ၣ်အသိး ပတဲလဲၣ် နီၣ်ထိးဘိအဂုၤအဂၤသ့ၣ်တဖၣ်ကအိၣ်ဝဲ. ဘၣ်ဆၣ်သနာ်က့ မ့မ့ၢ်လၢစီၤမိၤၡ့အနီၣ်ထိးဘိဖဲအံၤဒ်န့ၣ်မ့ၢ်ဒၣ် တၢ်ပနီၣ်တခါ လၢအမ့ၢ်ဝဲဒၣ်စီၤလိၣ်စီၤပၤသ့ၣ်တဖၣ် ဟံးဃာ်ဖီၣ်ဃာ်ဝဲဒၣ် ဒ်အမ့ၢ်ဝဲဒၣ်ပှၤသ့ၣ်တဖၣ်လၢအိၣ်ဒီး power, ပှၤသ့ၣ်တဖၣ်လၢအိၣ်ဒီး authority, ပှၤသ့ၣ်တဖၣ်လၢအိၣ်ဒီးတၢ်လၤတၢ်ကပီၤ. အဃိသတးန့ၣ်ဒီး စီၤမိၤၡ့ ဒ်မ့ၢ်ပှၤတဂၤလၢဒိၣ်ထီၣ်ဘၣ်လၢ royal family ဘၣ်နီၤ, ပကတဲလၢတော်ဝင်မိသားစု လၢအမ့ၢ်ဝဲဒၣ်ဖၤရိ အဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အကျါန့ၣ်ဒီး ဒ်စီၤပၤ, ပကတဲလဲၣ် စီၤပၤအဖိမုၣ် လူၤဖိ, မ့တမ့ၢ်ဘၣ်ဒီးဒုးဒိၣ်ထီၣ်အသိးန့ၣ်ဒီး, ပသ့ၣ်ညါဘၣ်စဲဃဲလၢ စီၤပၤစ့ၢ်ကီး ကအိၣ်ဒီးတၢ်ကတဲာ်ကတီၤလၢ အဝဲဒၣ်အဂီၢ်သပှၢ်ပှၢ်န့ၣ်လီၤန့ၣ် ပဆိကမိၣ်ဒ်န့ၣ်သ့ဝဲဒၣ်စ့ၢ်ကီးန့ၣ်လီၤ. အအံၤလၢမ့ၢ်ဒၣ်လၢပတၢ်ဆိကမိၣ်န့ၣ်လီၤ. ဒီးအဃိသတးန့ၣ်ဒီး ပကထံၣ်ဘၣ်လၢ အဝဲဒၣ်အနီၢ်ကစၢ်စ့ၢ်ကီး ဒိးန့ၢ်ဘၣ်ဝဲဒၣ် နီၣ်ထိးဘိလၢအမ့ၢ်ဝဲဒၣ် ဖၤရိ အတၢ်ပနီၣ်, စီၤပၤအတၢ်ပနီၣ်လၢအမ့ၢ်ဝဲဒၣ်နီၣ်ထိးဘိအံၤစ့ၢ်ကီးန့ၣ်လီၤ. အဃိသတးဒီး ပမ့ၢ်က့ၤကွၢ်က့ၤလၢအပူၤကွံာ်ဖၤရိ, စီၤပၤဖၤရိ လၢအဝဲသ့ၣ်အဂီၢ် ပမ့ၢ်က့ၤကွၢ်က့ၤလၢ internet အပူၤန့ၣ် ပကထံၣ်ဘၣ် လၢအဝဲဒၣ်သ့ၣ်တဖၣ် ဖဲလၢ အကဲထီၣ်စီၤပၤန့ၣ် ဖီၣ်ဃာ်ဝဲဒၣ် နီၣ်ထိးဘိလၢအစုပူၤန့ၣ်လီၤ. အဃိသတးဒီး ကစၢ်ယွၤသံကွၢ်ဝဲဒၣ်စီၤမိၤၡ့, တၢ်အိၣ်လၢနစုပူၤန့ၣ် မ့ၢ်မနုၤတမံၤလဲၣ်. စီၤမိၤၡ့ စံးဆၢဝဲဒၣ်လၢ အရှိအရှိတိုင်းလီၤ. အရှိအရှိတိုင်းတဲဝဲဒၣ် မ့ၢ်ဝဲဒၣ်နီၣ်ထိးဘိန့ၣ်လီၤ. အဃိသတးန့ၣ်ဒီး တနံၤအံၤကစၢ်ယွၤ အတၢ်တိာ်မ့ၢ်အိၣ်လၢနဖီခိၣ်န့ၣ် စီၤပၤဒၣ်လဲာ် တြီဝဲတန့ၢ်ဘၣ်. ကစၢ်ယွၤအတၢ်တိာ်မ့ၢ်အိၣ်လၢနဖီခိၣ်န့ၣ် စီၤပၤဒၣ်လဲာ်တြီဝဲဒၣ်တန့ၢ်ဘၣ်. ပကထံၣ်ဘၣ်လၢစီၤပၤမ့ၢ်အိၣ်ဒီးတၢ်တိာ်တၢ်ပညိၣ် ဘၣ်သ့ၣ်သ့ၣ်န့ၣ် ကအိၣ်ဝဲဒၣ်သ့ၣ်သ့ၣ် ဘၣ်ဆၣ်သနာ်က့ဒီး ကစၢ်ယွၤအတၢ်တိာ်တခီန့ၣ် မ့ၢ်တၢ်တိာ် ဒ်သိးဒီး ကမၤထူၣ်ဖျဲးထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် လၢကုၢ်အလီၢ် လၢတၢ်ဆိၣ်မၢကဲကုၢ်အလီၢ်န့ၣ်လီၤ. အဃိသတးန့ၣ်ဒီး ပထံၣ်ဘၣ် တုၤမ့ၢ်ပှၤတဂၤလၢကစၢ်ယွၤဃုထၢထီၣ်အီၤလံ, တုၤမ့ၢ်ပှၤတဂၤလၢကစၢ်ယွၤကိးထီၣ်အီၤလံန့ၣ်ဒီး တၢ်လၢအဘၣ်ထွဲဒီးအီၤသ့ၣ်တဖၣ်, တၢ်လၢအအိၣ်ဒီးအီၤခဲလၢာ်ခဲဆ့သ့ၣ်တဖၣ်န့ၣ် တမ့ၢ်လၢအတၢ်လၢၤဘၣ်. ခဲလၢာ်ခဲဆ့န့ၣ် ကဲထီၣ်ဝဲဒၣ်ကစၢ်ယွၤအတၢ်လံန့ၣ်လီၤ. အဃိသတးန့ၣ်ဒီး ပကထံၣ်ဘၣ် နီၣ်ထိးဘိ လၢစီၤမိၤၡ့ဖီၣ်ဃာ်ဝဲဒၣ်န့ၣ် အသီခါန့ၣ် ကမ့ၢ်ဝဲဒၣ်တၢ်ပနီၣ်တခါခါ, မ့တမ့ၢ်ဒီးကမ့ၢ်ဝဲဒၣ်တၢ်လီၢ်တၢ်လၤတခါခါန့ၣ်လီၤ. ဘၣ်ဆၣ်သနာ်က့ တုၤမ့ၢ်ကစၢ်ယွၤ အိၣ်ဒီးတၢ်တိာ်ကစၢ်ယွၤကိးထီၣ်စီၤမိၤၡ့အဆၢကတီၢ်န့ၣ်ဒီး နီၣ်ထိးဘိတခါအံၤန့ၣ် တမ့ၢ်လၢတၢ်ပနီၣ်လၢၤဘၣ်. နီၣ်ထိးဘိတခါအံၤန့ၣ် ကဲထီၣ်ဝဲဒၣ်တၢ်လၤကပီၤ လၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. ဒ်စီၤမိၤၡ့ လဲၤတၢ်အသိးန့ၣ်ဒီး နီၣ်ထိးဘိတခါအံၤစ့ၢ်ကီး ပိာ်ဝဲဒၣ်အခံန့ၣ်လီၤ. အဃိသတးဒီး ပမ့ၢ်ကွၢ်လၢခံမိၤၡ့အဆၢဒိၣ်17 အဆၢဖိခွံ, လံာ်ခံမိၤၡ့အဆၢဒိၣ်17 အဆၢဖိခွံန့ၣ် ပကထံၣ်ဘၣ် ဘၣ်ဃးဒီးနီၣ်ထိးဘိ လၢစီၤမိၤၡ့အဝဲဒၣ် ဖီၣ်ဃာ်ဝဲဒၣ်စ့ၢ်ကီးန့ၣ်လီၤ. ခံမိၤၡ့ အဆၢဒိၣ်17 အဆၢဖိခွံန့ၣ် တဲဝဲဒၣ် ဒီးစီၤမိၤၡ့စံးဘၣ်စီၤယိၤၡူ, ဃုထၢန့ၢ်ပှၤကညီတဖၣ်လၢပဂီၢ်, ဒီးလဲၤထီၣ်ဒုးတၢ်ဒီးပှၤအမၤလ့းဖိတက့ၢ်. ဒီးခဲဂီၤကိၢ်, ယကဆၢထၢၣ်လၢတၢ်စိခိၣ်အဖီခိၣ်, အိၣ်ဒီးယွၤအနီၣ်ထိးဘိလၢယစုန့ၣ်လီၤ. စီၤမိၤၡ့ ဒီးပှၤအံၣ်စရ့လးဖိသ့ၣ်တဖၣ် ကဘၣ်ဒုးတၢ်ဒီးပှၤအမၤလ့းဖိ, ပှၤအမၤလ့းဖိသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢအဆူၣ်လီၤ, မ့ၢ်ပှၤသ့ၣ်တဖၣ်လၢအအိၣ်ဒီး ပတဲလဲၣ် စုကဝဲၤအလၢပှဲၤန့ၣ်လီၤ. ဖဲန့ၣ်အဆၢကတီၢ်န့ၣ် စီၤမိၤၡ့အဝဲဒၣ် မၢလီၤတ့ၢ်ဝဲဒၣ် ပှၤလၢအပိာ်အခံလၢအမ့ၢ်ဝဲဒၣ်အလဲးထီၣ် စီၤယိၤၡူ ဟ့ၣ်လီၤဝဲဒၣ်မူဒါ ဟ့ၣ်လီၤဝဲဒၣ်တၢ်ခွဲးတၢ်ယာ်လၢလၢပှဲၤပှဲၤလၢကတီခိၣ်ရိၣ်မဲဒီးဒုးဝဲဒၣ် အဒုၣ်အဒါသ့ၣ်တဖၣ်န့ၣ်လီၤ. ဒီးတၢ်လၢစီၤမိၤၡ့မၤဝဲဒၣ်တခါ လၢတနံၤညါအံၤ ပကဘၣ်ကွၢ်လိန့ၣ် တဲဝဲဒၣ် လၢခွံန့ၣ် မ့ၢ်ကတဲဝဲဒၣ် ဒီးခဲဂီၤကိၢ် ယကဆၢထၢၣ်လၢတၢ်စိခိၣ်အဖီခိၣ် အိၣ်ဒီးယွၤအနီၣ်ထိးဘိလၢယစုပူၤလီၤ. ပမ့ၢ်ဆဲးကွၢ်က့ၤလၢတၢ်ဖးလၢ်ဖိတစဲးန့ၣ် ပကထံၣ်ဘၣ် ဒီးတုၤစီၤမိၤၡ့ယူၢ်ထီၣ်အစုဒီးတၢ်မၤအသးလၢအံၣ်စရ့လးမၤနၢၤတၢ်, ဒီးတုၤအယၢ်လီၤအစုဒီးပှၤအမၤလ့းဖိမၤနၢၤတၢ်လီၤ. တၢ်ဒုးလၢအဝဲသ့ၣ်တဖၣ်ဒုးဝဲဒၣ် ဖဲလၢစီၤမိၤၡ့ယူၢ်ထီၣ်အစု, စီၤမိၤၡ့ယူၢ်ထီၣ်အစုန့ၣ် တယူၢ်ထီၣ်ဝဲဒၣ်ယိယိဘၣ်. မ့မ့ၢ်လၢဒ်ကစၢ်အကလုၢ်ကထါပာ်ဖျါဝဲဒၣ်အသိးန့ၣ် ကဖီၣ်ဃာ်ဝဲဒၣ် အနီၣ်ထိးဘိလၢအစုဒီးကယူၢ်ထီၣ်ဝဲဒၣ် လၢတၢ်ဖီခိၣ်, တၢ်ဖီခိၣ်, အဝဲဖဲလၢစီၤမိၤၡ့ယူၢ်ထီၣ်အဆၢကတီၢ်န့ၣ် မၤနၢၤတၢ်, ဘၣ်ဆၣ်ဖဲလၢစီၤမိၤၡ့အစုမ့ၢ်ဘှံးဒီးမ့ၢ်ပာ်လီၤက့ၤအစုန့ၣ် ပှၤအမၤလ့းဖိသ့ၣ်တဖၣ်က့ၤမၤနၢၤက့ၤကဒီးတၢ်န့ၣ်လီၤ. အဝဲသ့ၣ်တဖၣ်လဲၤထီၣ်ဝဲဒၣ် လၢတၢ်စိခိၣ်န့ၣ်သၢဂၤ ဒီးစီၤမိၤၡ့, စီၤအၤဟရိၣ်, ဒီးစီၤဃုၣ်, စီၤအၤဟရိၣ်န့ၣ် ဖီၣ်ဃာ်န့ၢ်ဝဲဒၣ်စီၤမိၤၡ့အစုတခီ, ဒီးစီၤဃုာ်န့ၣ် ဖီၣ်န့ၢ်ဝဲစီၤမိၤၡ့အစုတခီ, ဒီးအဖီလာ်န့ၣ် တြီဟးန့ၢ်ဝဲဒၣ်လၢလၢၢ်န့ၣ်လီၤ. အဃိသတးပကထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်မၤနၢၤတၢ်, နီၢ်နီၢ်တခီန့ၣ် တမ့ၢ်လၢနီၣ်ထိးဘိတခါအံၤအဃိသတးဒီး အဝဲဒၣ်သ့ၣ်တဖၣ်မၤနၢၤတၢ်ဘၣ်. မ့မ့ၢ်ပှၤလၢအဟ့ၣ်အဝဲသ့ၣ်တၢ်မၤနၢၤန့ၣ်မ့ၢ်ဒၣ်တၢ်သုးမုၢ်ဂီၢ်မုၢ်အယွၤ, မ့ၢ်ဝဲဒၣ်ကစၢ်ယွၤန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ပဝဲဒၣ်သ့ၣ်တဖၣ်ပကဘၣ်သ့ၣ်ညါ, တုၤမ့ၢ်ကစၢ်ယွၤကိးထီၣ်နၤ, တုၤမ့ၢ်ကစၢ်ယွၤကိးထီၣ်စီၤမိၤၡ့အဆၢကတီၢ်န့ၣ်ဒီး ကစၢ်ယွၤဟံးန့ၢ်ဝဲဒၣ်မူဒါလၢလၢပှဲၤပှဲၤလၢစီၤမိၤၡ့ ဒီးပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. အဃိသတးဒီးတနံၤညါအံၤ ဘၣ်သ့ၣ်သ့ၣ် ကစၢ်ယွၤမ့ၢ်သံကွၢ်ဘၣ်ဖုးပဝဲဒၣ်သ့ၣ်တဖၣ် လၢနၤန့ၣ် မ့ၢ်တၢ်မနုၤအိၣ်ကီလဲၣ်. လၢနစုပူၤ, သံကွၢ်ဝဲဒၣ်စီၤမိၤၡ့ဒု လၢနစုပူၤတၢ်မနုၤအိၣ်လဲၣ်. ဘၣ်ဆၣ်မ့ၢ်သံကွၢ်ဘၣ်ဖုးပဝဲဒၣ်သ့ၣ်တဖၣ် မ့မ့ၢ်လၢနၤအီၤ တၢ်မနုၤအိၣ်ဒီးနၤလဲၣ်. တနံၤအံၤပဝဲဒၣ်သ့ၣ်တဖၣ် တၢ်စံးဆၢ ကအိၣ်ဝဲဒၣ်အါမံၤအါမျိုးန့ၣ်လီၤ. ဘၣ်ဆၣ်တနံၤအံၤတၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် ထဲဒၣ်လၢတၢ်ဂ့ၢ်ဖိတဘီန့ၣ်လီၤ. ကစၢ်ယွၤမ့ၢ်သံကွၢ်ဘၣ်ဖုးပဝဲဒၣ်သ့ၣ်တဖၣ်လၢတၢ်သံကွၢ်ဒ်န့ၣ်န့ၣ် တၢ်စံးဆၢတဘီလၢပကက့ၤစံးဆၢက့ၤအီၤန့ၣ် တၢ်နာ်, တၢ်နာ် လၢအမ့ၢ်ဝဲဒၣ် ကစၢ်ယွၤကဟံးန့ၢ်ယၤမူဒါလၢလၢပှဲၤပှဲၤ, တၢ်နာ်တမံၤအံၤန့ၣ် အိၣ်ဒီးယၤန့ၣ်လီၤကစၢ်ဧၢ. နကဟံးန့ၢ်ယၤမူဒါလၢလၢပှဲၤပှဲၤန့ၣ် ယနာ်လီၤ. ဒီးတၢ်နာ်တမံၤအံၤန့ၣ် အိၣ်ဒီးယၤန့ၣ်လီၤကစၢ်ဧၢ. တနံၤညါအံၤ ပကက့ၤစံးဆၢက့ၤဒၣ် ကစၢ်ယွၤလၢတၢ်ဂ့ၢ်ဖိထဲတဘီ ဒီးပကဟံးန့ၢ်သကိးသးအတၢ်ဂံၢ်တၢ်ဘါထဲတဘီန့ၣ်လီၤ. အဃိသတးဒီး ပမ့ၢ်တဲက့ၤလၢစီၤမိၤၡ့ဒီးပှၤအံၣ်စရ့လးဖိသ့ၣ်တဖၣ်အဂ့ၢ်န့ၣ်ဒီး အဝဲဒၣ်သ့ၣ်တဖၣ်အတၢ်လဲၤခီဖျိန့ၣ်ပသ့ၣ်ညါ, အဝဲဒၣ်သ့ၣ်တဖၣ်အတၢ်အိၣ်သးဒုန့ၣ် ပနၢ်ဟူပူၤတ့ၢ်လံခဲလၢာ်ခဲဆ့ဒ်န့ၣ်လီၤ. အဃိသတးဒီး ပမ့ၢ်က့ၤကွၢ်က့ၤလၢအဝဲဒၣ်သ့ၣ်တဖၣ်အဖိစိၤလံၤစိၤ, ပှၤအံၣ်စရ့လးဖိသ့ၣ်တဖၣ်အဖိစိၤလံၤစိၤ အတၢ်လဲၤခီဖျိသ့ၣ်တဖၣ် ဒီးအတၢ်အိၣ်ဒီးကစၢ်ယွၤ, ကစၢ်ယွၤအတၢ်အိၣ်ဒီးအဝဲဒၣ်သ့ၣ်တဖၣ်တခီမ့ၢ်ဒ်လဲၣ်. ပမ့ၢ်က့ၤကွၢ်က့ၤလၢလံာ်နဃ့မယၤအဆၢဒိၣ် 9 ဒီတဆၢညါန့ၣ် ပကထံၣ်ဘၣ် ဘၣ်ဃးဒီးတၢ်မၤအသးဒီးပှၤအံၣ်စရ့လးဖိသ့ၣ်တဖၣ်လၢ အိၣ်လၢတၢ်မၢကဲကုၢ် ဒီးတၢ်ထုးထီၣ်အီၤလၢပှၢ်မုၢ်ကနၢအပူၤ ဒီးတုၤတၢ်လၢတၢ်ပှဲၤ ဒ်အမ့ၢ်ဝဲဒၣ် ကစၢ်ယွၤအိၣ်ဒီးတၢ်စံးပာ် ကီၢ်တၢ်စံးပာ်လၢအဝဲဒၣ်သ့ၣ်တဖၣ်အဂီၢ်လၢအမ့ၢ်ဝဲဒၣ်ကီၢ်ကနၤဧၢ တစုန့ၣ် အဝဲဒၣ်သ့ၣ်တဖၣ်ပာ်ဖျါထီၣ်က့ၤဝဲဒၣ်အတၢ်လဲၤခီဖျိသ့ၣ်တဖၣ်န့ၣ်လီၤ. ဒီးအတၢ်လဲၤခီဖျိတမံၤအံၤန့ၣ် တမ့ၢ်ပာ်ဖျါဝဲဒၣ် ပာ်ဖျါထီၣ်ဝဲဒၣ်ယိယိဖိဘၣ်. မ့မ့ၢ်တခီန့ၣ် တဲဝဲဒၣ် ဒုၣ်တၢ်အီၣ်တၢ်အီ ဒီး ပကတဲလဲၣ် ဘၣ်ဒုၣ်တၢ်အီၣ်တၢ်အီ ဒီးအဝဲဒၣ်သ့ၣ်တဖၣ် အၢၣ်လီၤဝဲဒၣ်အတၢ်ဂံၢ်စၢ်ဘါစၢ် ဒီး ပကတဲလဲၣ် အၢၣ်လီၤဝဲဒၣ်အတၢ်ဒဲးတူၢ်တၢ်ဒဲးဘးသ့ၣ်တဖၣ် ဒီးတကးဒံးဘၣ် အပၢ်သ့ၣ်တဖၣ် ပကတဲလၢခ့ခါကျိာ်န့ၣ်ဒီး အမိၢ်ပၢ်ဖံဖုသ့ၣ်တဖၣ် လၢအပူၤကွံာ် လၢစီၤမိၤၡ့အစိၤ လၢပှၤလၢအမၤတ့ၢ်တၢ်ဒဲးဘးသ့ၣ်တဖၣ် လၢတမၤတအိၣ်မူဒံးတၢ်ဘၣ်ကစၢ်ယွၤအသးသ့ၣ်တဖၣ် ပှၤသ့ၣ်တဖၣ်အံၤ အတၢ်ဂံၢ်စၢ်ဘါစၢ်သ့ၣ်တဖၣ်စ့ၢ်ကီးန့ၣ် အဝဲဒၣ်သ့ၣ်တဖၣ် ဃ့ဝဲ ဒ်သိးဒီးကစၢ်ယွၤကပျၢ်န့ၢ် အဝဲဒၣ်သ့ၣ်တဖၣ်အတၢ်ကမၣ်သ့ၣ်တဖၣ်စ့ၢ်ကီးန့ၣ်လီၤ. လံာ်နဃ့မယၤအဆၢဒိၣ် 9 ပမ့ၢ်ကွၢ်လၢအဆၢဖိ 1 န့ၣ် ပကထံၣ်ဘၣ် ဒီးလၢလါထီၣ် 24 နံၤတနံၤန့ၣ် ပှၤအံၣ်စရ့လးဖိအိၣ်ဖှိၣ်ရိဖှိၣ် ဒီးဒုၣ်တၢ်အီၣ် အိၣ်ဝဲဒီးဆၢထၢၣ် အိၣ်ဝဲဒီးထၢၣ်အတၢ်ကံးညာ် ဒီးဟီၣ်ခိၣ်အကမူၣ်အိၣ်ဝဲလၢအလိၤလီၤ. ပမ့ၢ်ဆဲးကွၢ်ကဒီးလၢအဖီလာ်န့ၣ် တဲဝဲဒၣ် ဒီးဆၢထၢၣ်လၢအလီၢ်, ဒီးဖးဝဲလၢယွၤအကစၢ်အတၢ်သိၣ်တၢ်သီအလံာ်အပူၤ မုၢ်တနံၤလွံၢ်ပူတပူ, ဒီးလွံၢ်ပူတပူန့ၣ် တဲလီၤကျဲၤလီၤတၢ်, ဒီးဘူၣ်ထီၣ်ဘါထီၣ်ယွၤအကစၢ်လီၤ. ဒီးဒ်အဝဲဒၣ်သ့ၣ်တဖၣ်ပာ်ဖျါ ဒ်စီၤနဃ့မယၤပာ်ဖျါအသိး ပကထံၣ်ဘၣ်လၢ တၢ်လၢမုၢ်တနံၤန့ၣ် တၢ်ဆၢကတီၢ်ကအိၣ်ဝဲဒၣ်လွံၢ်ကတီၢ်, ကအိၣ်ဝဲဒၣ်လွံၢ်ပူ ဘၣ်ဆၣ်သနာ်က့ဒီး အဝဲဒၣ်သ့ၣ်တဖၣ် အခဲအံၤပထံၣ်ဘၣ်လၢ ဒုၣ်တၢ်အီၣ် ခံပူ, တပူကမ့ၢ်ဝဲဒၣ် အခဲအံၤပမ့ၢ်က့ၤဒွးကွၢ်က့ၤလၢပနၣ်ရံၣ်န့ၣ် ကမ့ၢ်ဝဲဒၣ် 6 နၣ်ရံၣ်မ့ၢ်နီၤ, ပတၢ်အိၣ် 24 နၣ်ရံၣ် ပမ့ၢ်က့ၤခွဲက့ၤလွံၢ်ပူန့ၣ် ကအိၣ်ဝဲဒၣ် 6 နၣ်ရံၣ်, 6 နၣ်ရံၣ်န့ၣ် အဝဲဒၣ်သ့ၣ်တဖၣ် ဖးဝဲဒၣ်ကစၢ်အကလုၢ်ကထါ မၤလိဝဲဒၣ်ကစၢ်ယွၤအကလုၢ်ကထါ, အခဲအံၤပမ့ၢ်တဲလၢပကျိာ်န့ၣ် ကမ့ၢ်ဝဲဒၣ် Bible study မၤလိဝဲဒၣ်ကစၢ်အကလုၢ်ကထါ 6 နၣ်ရံၣ်အတီၢ်ပူၤ, ဒီး မ့မ့ၢ်လၢအဂၤဃုနၣ်ရံၣ် အဝဲသ့ၣ်တဖၣ် အၢၣ်လီၤက့ၤဝဲဒၣ် အတၢ်ဂံၢ်စၢ်ဘါစၢ်သ့ၣ်တဖၣ်, အၢၣ်လီၤဝဲဒၣ်အတၢ်ဒဲးတူၢ်တၢ်ဒဲးဘး တၢ်ကမူၤကမၣ်သ့ၣ်တဖၣ်တကးဒံးဘၣ် အပၢ်လၢပျၢၤသ့ၣ်တဖၣ် အတၢ်ဂံၢ်စၢ်ဘါစၢ်သ့ၣ်တဖၣ်န့ၣ် အၢၣ်လီၤဝဲဒၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး ပမ့ၢ်က့ၤကွၢ်က့ၤ လၢလံာ်နဃ့မယၤအဆၢဒိၣ် 9 ဒီး 10 ညါအပူၤန့ၣ် ပကထံၣ်ဘၣ် တၢ်လၢကစၢ်ယွၤ လၢပဘါအီၤတဂၤအံၤန့ၣ် အဝဲဒၣ်အတၢ်မ့ၢ်တၢ်သ့ၣ်တဖၣ် ဖျါထီၣ်ဝဲဒၣ်လီၤတံၢ်လီၤဆဲး လၢပှၤအံၣ်စရ့လးဖိသ့ၣ်တဖၣ် ဒ်အမ့ၢ်ယွၤအပှၤဃုထၢသ့ၣ်တဖၣ်အဖီခိၣ်န့ၣ် ဖျါဝဲဒၣ် ဖျိဖျိဖျါဖျါ ဒ်လာ်အံၤအသိးစ့ၢ်ကီးန့ၣ်လီၤ. မ့ၢ်ကွၢ်လၢလံာ်နဃ့မယၤအဆၢဒိၣ် 9 အဆၢဖိ 17 န့ၣ် ပကထံၣ်ဘၣ် တၢ်လၢကစၢ်ယွၤအံၤန့ၣ် တဲဒၣ်မ့ၢ်ကစၢ်ယွၤလၢအပျၢ်တၢ်, မ့ၢ်ကစၢ်ယွၤလၢအပျၢ်တၢ်, ဒီးအသီတဘီန့ၣ် မ့ၢ်ကစၢ်ယွၤလၢသးကညီၤတၢ် အသီတဘီန့ၣ် မ့ၢ်ကစၢ်ယွၤလၢသးအိၣ်တၢ်, ဒီးဒ်န့ၣ်အသိး မ့ၢ်ကစၢ်ယွၤလၢသးထီၣ်ကီ, ဒီးမ့ၢ်ကစၢ်ယွၤလၢအဘျုးအဖှိၣ်အါဝဲဒၣ်ဒိၣ်မးန့ၣ်လီၤ. ကစၢ်ယွၤအတၢ်မ့ၢ်တၢ်အကျါတနီၤ, ဒီးဒ်န့ၣ်အသိး ကစၢ်ယွၤလၢ 32 န့ၣ် အဆၢဖိ 32 န့ၣ်တဲဒၣ် ကစၢ်ယွၤန့ၣ်မ့ၢ်ကစၢ်လၢအဒိၣ်အထီ, အဝဲဒၣ်သ့ၣ်တဖၣ်အၢၣ်လီၤဝဲဒၣ်ဒ်န့ၣ်, ဒီးကစၢ်ယွၤန့ၣ်မ့ၢ်ကစၢ်လၢအအိၣ်ဒီးတၢ်စိတၢ်ကမီၤ, ဒီးကစၢ်ယွၤန့ၣ် လၢပှဲၤဝဲဒၣ်ဒီးတၢ်ဘျုးတၢ်ဖှိၣ်န့ၣ်လီၤ. အဃိသတးဒီးတနံၤညါအံၤ ကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်ယွၤလၢဂ့ၤဝဲဒိၣ်မးန့ၣ်လီၤ. ထါစံးထီၣ်ပတြၢၤ ပှၤကွဲးထါလၢထါစံးထီၣ်ပတြၢၤပူၤန့ၣ်တဲဝဲဒၣ်, ယွၤန့ၣ်ဂ့ၤဝဲ, ဒီးအဘျုးအဖှိၣ်အိၣ်ဝဲလီၤထူလီၤယိာ်, ဒီးအတၢ်မ့ၢ်တၢ်တီအိၣ်ဝဲဒၣ်အစိၤစိၤဃၣ်ဃၣ်လီၤ. ကစၢ်ယွၤဂ့ၤအံၤန့ၣ် တမ့ၢ်ဝဲဒၣ်ထဲတသီဘၣ်, တနွံ, တလါတနံၣ်ဘၣ်. ကစၢ်ယွၤဂ့ၤ လၢပှၤဟီၣ်ခိၣ်ဖိသ့ၣ်တဖၣ်အဖီခိၣ်ဒုန့ၣ်မ့ၢ်ဒၣ် အစိၤစိၤအဃၣ်ဃၣ်န့ၣ်လီၤ. အဃိသတးဒီး ဒ်ပှၤအံၣ်စရ့လးဖိသ့ၣ်တဖၣ် အဝဲဒၣ်သ့ၣ်တဖၣ် သ့ၣ်ညါကစီဒီလၢအမ့ၢ်ဝဲဒၣ်ကစၢ်ယွၤန့ၣ်ဂ့ၤ, ကစၢ်ယွၤန့ၣ်ပျၢ်တၢ်ကမၣ်, ကစၢ်ယွၤန့ၣ်အိၣ်ဒီးတၢ်ဘျုးတၢ်ဖှိၣ်တၢ်စိကမီၤ, ကစၢ်န့ၣ်မ့ၢ်ကစၢ်လၢအဒိၣ်အထီ, ဘၣ်ဆၣ်သနာ်က့ဒီး အဝဲဒၣ်သ့ၣ်တဖၣ်အတၢ်အိၣ်မူန့ၣ် တမ့ၢ်တၢ်အိၣ်မူလၢအိၣ်မူဒ်တၢ်ဘၣ်ကစၢ်ယွၤအသးဘၣ်. အဃိသတးဒီးတနံၤညါအံၤ ပဝဲဒၣ်သ့ၣ်တဖၣ် ပမ့ၢ်တဲလၢ တၢ်နာ်အိၣ်လၢပပူၤ, ပမ့ၢ်တဲလၢပနာ်ကစၢ်ယွၤလံန့ၣ်ဒီး ကစၢ်ယွၤအတၢ်မ့ၢ်တၢ်ခဲလၢာ်ခဲဆ့သ့ၣ်တဖၣ်အံၤန့ၣ် အလီၢ်အိၣ်ဆၢခဲလၢာ် ပဘၣ်ပာ်သူၣ်ပာ်သး ဒီးပကဘၣ်သ့ၣ်နီၣ်ထီၣ်က့ၤအီၤစ့ၢ်ကီးန့ၣ်လီၤ. မ့ၢ်အဂ့ၢ်ဒ်လဲၣ် ကစၢ်ယွၤဟံးန့ၢ်ပဝဲဒၣ်သ့ၣ်တဖၣ်မူဒါလၢလၢပှဲၤပှဲၤအဃိန့ၣ်လီၤ. ဒီးဒ်န့ၣ်အသိးပကထံၣ်ဘၣ် ကစၢ်ယွၤအတၢ်ကတဲာ်ကတီၤန့ၢ်တၢ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်, ကစၢ်ယွၤအတၢ်ကတဲာ်ကတီၤန့ၢ်တၢ်လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်, ပကထံၣ်ဘၣ်ဖဲလၢအဝဲဒၣ်သ့ၣ်တဖၣ် အဲၣ်ဒိးအီၣ်တၢ်အဆၢကတီၢ်န့ၣ်, သၣ်ဝံၤအဆၢကတီၢ်န့ၣ် ကစၢ်ယွၤကတဲာ်ကတီၤန့ၢ်အဝဲသ့ၣ်တဖၣ်လၢကိၣ်န့ၣ်လီၤ. ကိၣ်မၤနၤ, ကိၣ်လၢအဟဲလီၤလၢမူခိၣ် ဒ်န့ၣ်အသိး ဖဲလၢအဝဲဒၣ်သ့ၣ်တဖၣ် တၢ်သူအသးလၢထံအဆၢကတီၢ်, ဖဲလၢအဝဲဒၣ်သ့ၣ်တဖၣ် သးသူထံအဆၢကတီၢ်န့ၣ် ကစၢ်ယွၤကတဲာ်ကတီၤန့ၢ်အီၤလၢထံန့ၣ်လီၤ. ဖဲလၢအဝဲဒၣ်သ့ၣ်တဖၣ် လဲၤတၢ်အဆၢကတီၢ်န့ၣ်, လဲၤတၢ်အဆၢကတီၢ်န့ၣ် ဒ်သိးဒီးအဝဲဒၣ်သ့ၣ်တဖၣ် ကလဲၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်အဂီၢ်န့ၣ်, လၢမုၢ်ဆါအဆၢကတီၢ်န့ၣ် တၢ်အၢၣ်အထူၣ်သ့ၣ်တဖၣ်, လၢမုၢ်နၤအဆၢကတီၢ်န့ၣ် မ့ၣ်အူအထူၣ်သ့ၣ်တဖၣ် သူၣ်ဒဲဝးတရံးဃာ်ဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် ကစၢ်အကလုၢ်ကထါတဲဝဲဒၣ် ကစၢ်ယွၤလဲၤတၢ်လၢအဝဲဒၣ်သ့ၣ်တဖၣ်အလီၢ်ခံ, လၢအမဲာ်ညါအခိၣ်ဃၢၤဝးဝးန့ၣ် ကလူးသ့ၣ်တဖၣ်သူၣ်ဒဲဝးတရံးအဝဲသ့ၣ်န့ၣ်လီၤ. ဒီးဒ်န့ၣ်အသိး ကစၢ်ယွၤအသး ပမ့ၢ်တဲလၢတနံၤညါအံၤ ကစၢ်ယွၤအသးမုၢ်စီဆှံသ့ၣ်တဖၣ်, ကစၢ်ယွၤအသးမုၢ်စီဆှံပၢဝဲဒၣ်သ့ၣ်တဖၣ်ဒီးဆှၢဝဲဒၣ်သ့ၣ်တဖၣ်လၢတၢ်လဲၤကျဲန့ၣ်လီၤ. လၢပှဲၤဝဲဒၣ်ထဲထဲအံၤညါန့ၣ် ဘၣ်မနုၤအဃိသတးပှၤသ့ၣ်တဖၣ်အံၤ တဒိကနၣ်ကစၢ်ယွၤအကလုၢ်လဲၣ်. ဒ်န့ၣ်အသိး ကစၢ်ယွၤဆှၢအဝဲဒၣ်သ့ၣ်တဖၣ် ဒ်သိးဒီးအဝဲဒၣ်သ့ၣ်တဖၣ် လၢပှၢ်မုၢ်ကနၢအပူၤန့ၣ် ကဘၣ်လဲၤတၢ်ဒ်လဲၣ်ဒ်လဲၣ်န့ၣ် ဒုးနဲၣ်ဝဲဒၣ်န့ၣ်လီၤ. တနံၤညါအံၤပဝဲဒၣ်သ့ၣ်တဖၣ် ပမ့ၢ်လဲၤဘၣ်ဖုး ပမ့ၢ်လဲၤတုၤဘၣ်ဖုးလၢပှၢ်, တဘၣ်တဲလၢပှၢ်ဒ်သိးအခဲအံၤ ပမ့ၢ်လဲၤဘၣ်ဖုးလၢဆီၣ်ကရၢၢ်တနီၤနီၤ လၢပှၤသူၣ်ရီပၢၢ်မ့ၢ်ဂ့ၤ, ပှၤသူၣ်တၢ်ထူၣ်တၢ်ဘိသ့ၣ်တဖၣ်မ့ၢ်ဂ့ၤ, ပလဲၤတၢ်လဲၤတၢ်နီၤ. ဘၣ်ဆၣ်န့ၣ် ပှၤလၢအလဲၤဆှၢပဝဲဒၣ်သ့ၣ်တဖၣ် မ့ၢ်တအိၣ်န့ၣ် ပကျဲကမၣ်သ့န့ၣ်လီၤ. ပကျဲကမၤသ့ အအံၤတမ့ၢ်ဒ်ပှၤမုၣ်ကနၢဒံးဘၣ်, အအံၤမ့ၢ်ဒၣ်ယိယိဖိလၢဆီၣ်ပူၤန့ၣ်လီၤ. ပကျဲကမၤသ့, တဘၣ်တဲလၢဆီၣ်ပူၤဒီးလၢဝ့ၢ်ပူၤဒၣ်လဲာ် ပကျဲကမၤသ့ဝဲဒၣ်န့ၣ်လီၤ. အဃိသတးန့ၣ်ဒီး တနံၤညါအံၤမ့တမ့ၢ်လၢကစၢ်ယွၤဆှၢပဝဲဒၣ်သ့ၣ်တဖၣ်အဃိန့ၣ် ပကျဲကမၤသ့န့ၣ်လီၤ. ဘၣ်ဆၣ်မ့မ့ၢ်လၢကစၢ်ယွၤဆှၢပဝဲဒၣ်သ့ၣ်တဖၣ်ဒ်န့ၣ် ပကျဲကမၤတသ့ဘၣ်န့ၣ်လီၤ. ဒ်န့ၣ်အသိး အတၢ်တလၢတပှဲၤတအိၣ်ဘၣ်. ကစၢ်အကလုၢ်ကထါပာ်ဖျါဒၣ် ပှၤအံၣ်စရ့လးဖိသ့ၣ်တဖၣ်လဲၤတၢ်ဒီးအတၢ်တလၢတပှဲၤန့ၣ်တအိၣ်ဘၣ်. မစုံလင်သောအရာ တစ်ခုမှ မရှိဘူး. လၢပှဲၤခဲလၢာ်ခဲဆ့န့ၣ်လီၤ. အကူအသိးတလီၢ်လံၤဘၣ်. အကူအသိးတလီၢ်လံၤဘၣ်, တညၣ်မုၢ်ညၣ်ပြဲဘၣ်. ဒ်န့ၣ်အသိး အခီၣ်တညီၣ်ထီၣ်ဘၣ်. အခီၣ်တညီၣ်ထီၣ်ဘၣ်. တနံၤညါအံၤပဝဲဒၣ်သ့ၣ်တဖၣ် ပမ့ၢ်လဲၤတၢ်လၢ တၢ်လဲၤတခါခါအပူၤန့ၣ် ပဒီးသိလ့ၣ်မ့ၢ်ယံာ်ထီၣ်အဆၢကတီၢ်န့ၣ်ဒီး ပခံဘှံး ပဃံဆါ ပယီၢ်ဒ့ဘှံး တၢ်သ့ၣ်တဖၣ်အံၤ အါတက့ၢ်န့ၣ် ပကအုကစွါဘၣ်. ဘၣ်ဆၣ်သနာ်က့ဒီး မ့မ့ၢ်ပှၤသ့ၣ်တဖၣ်လၢ ပှၤအံၣ်စရ့လးဖိသ့ၣ်တဖၣ်လၢ ဘၣ်လဲၤခီဖျိဒၣ်ပှၤမုၣ်ကနၢအံၤလၢအခီၣ် ဘၣ်လဲၤတၢ်လၢအခီၣ်အံၤန့ၣ် ကစၢ်ယွၤကတဲာ်ကတီၤတၢ်ထဲထဲလဲၣ်န့ၣ် အခီၣ်တညီၣ်ထီၣ်ဘၣ်. မ့ၢ်တၢ်လၢတၢ်ပှဲၤဒိၣ်မးန့ၣ်လီၤ. အဒိၣ်ကတၢၢ်တမံၤလၢကစၢ်ယွၤအတၢ်ဟ့ၣ်ဝဲဒၣ်သ့ၣ်တဖၣ်မ့ၢ်ဒၣ် ဘီဧိၤမုၢ်ဧိၤလၢကစၢ်ယွၤကတဲာ်ကတီၤန့ၢ်အီၤလၢအမ့ၢ်ဝဲဒၣ် ကီၢ်တၢ်စံးပာ် ကီၢ်လၢကစၢ်ယွၤအၢၣ်လီၤအီလီၤတၢ်ဒီးအဝဲဒၣ်သ့ၣ်တဖၣ်န့ၣ်လီၤ. ကစၢ်ယွၤအတၢ်ကတဲာ်ကတီၤ အိၣ်ဝဲဒၣ်လၢလၢပှဲၤပှဲၤလၢအဝဲဒၣ်သ့ၣ်တဖၣ်အဂီၢ်န့ၣ်လီၤ. တနံၤအံၤတမ့ၢ်ထဲလၢပှၤအံၣ်စရ့လးဖိသ့ၣ်တဖၣ်အဂီၢ်ဘၣ်. လၢပဝဲဒၣ်ပဂီၢ်စ့ၢ်ကီး ကစၢ်ယွၤကတဲာ်ကတီၤန့ၢ်တၢ်လၢလၢပှဲၤပှဲၤန့ၣ်လီၤ. ထဲတမံၤ, ထဲတမံၤ, တၢ်လၢအအိၣ်ဒီးပှၤန့ၣ်မ့ၢ်တၢ်မနုၤလဲၣ်. မ်ကမ့ၢ်တၢ်နာ်, ဒီးပတၢ်နာ်တမံၤအံၤန့ၣ် မ်ကဒုးလၢထီၣ်ပှဲၤထီၣ် တၢ်လၢကစၢ်ယွၤကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်န့ၣ်တက့ၢ်. တနံၤညါအံၤ ပဝဲဒၣ်သ့ၣ်တဖၣ် ဒ်သိးစီၤမိၤၡ့အသိး ပကစိာ်ထီၣ် နီၣ်ထိးဘိဒီးပကယူာ်ထီၣ်ပစုဆူကစၢ်ယွၤအအိၣ်ဒ်န့ၣ်တသ့ဘၣ်. မ့ၢ်အဂ့ၢ်ဒ်လဲၣ်, နီၣ်ထိးဘိတအိၣ်လၢပစုပူၤအဃိသတး, ဘၣ်ဆၣ်သနာ်က့ တနံၤညါအံၤ ပဝဲဒၣ်ကိးဂၤဒဲးလၢတၢ်နာ် ပကယူာ်ထီၣ်ပစုဆူကစၢ်ယွၤအအိၣ်, ဒီးပမ့ၢ်အးလီၤပသး, ပမ့ၢ်ဃ့တၢ်, ပမ့ၢ်ဒိးပၢဒိးဆှၢလီၤပသးလၢကစၢ်ယွၤအစုပူၤသပှၢ်ကတၢၢ်ဒ်န့ၣ်, ကစၢ်ယွၤအတၢ်ကတဲာ်ကတီၤသ့ၣ်တဖၣ်အံၤန့ၣ် ပကဒိးန့ၢ်ဘၣ်အီၤလၢလၢပှဲၤပှဲၤလီၤန့ၣ် ပသမၢအလီၢ်တအိၣ်ဘၣ်. ကစၢ်ယွၤစ့ၢ်ကီးအၢၣ်လီၤတၢ်ဒီးပဝဲဒၣ်သ့ၣ်တဖၣ်စ့ၢ်ကီးန့ၣ်လီၤ. တနံၤညါအံၤ ကစၢ်ယွၤလၢပနာ်န့ၣ် မ့ၢ်ကစၢ်လၢမၤဘျါက့ၤ ကယဲၢ်ပတၢ်ဆူးတၢ်ဆါကိးမံၤဒဲးဒီးတကးဒံးဘၣ် ပှ့ၤက့ၤပသးသမူလၢတၢ်ဟးဂီၤန့ၣ်လီၤ. အတၢ်အံးထွဲကွၢ်ထွဲပဝဲဒၣ်သ့ၣ်တဖၣ် မုၢ်ဆါဆဲးလၢမုၢ်နၤလီၤ. မုၢ်ဆါဆဲးလၢမုၢ်နၤလီၤ. တမံဘၣ်, တမံခ့ဘၣ်. ဒီးတကးဒံးဘၣ် အတၢ်အဲၣ်ပဝဲဒၣ်သ့ၣ်တဖၣ် လၢအမ့ၢ်ဝဲဒၣ်တၢ်အဲၣ်လၢအထူအယိာ်န့ၣ်လီၤ. တၢ်သ့ၣ်တဖၣ်အံၤကလၢထီၣ်ပှဲၤထီၣ်အဂီၢ်န့ၣ် တၢ်နာ်လိၣ်ဝဲဒၣ်န့ၣ်လီၤ. ဒ်န့ၣ်အသိး ပမ့ၢ်က့ၤကွၢ်က့ၤဒီးအသီကဒီးတဆီ ဒီးအကတၢၢ်တဆီဒ်န့ၣ် ပကထံၣ်ဘၣ် တၢ်လၢအဝဲဒၣ်သ့ၣ်တဖၣ် ဟ့ၣ်က့ၤဝဲဒၣ်ကစၢ်ယွၤန့ၣ်လီၤ. တၢ်လၢအဝဲဒၣ်သ့ၣ်တဖၣ်ဟ့ၣ်က့ၤဝဲဒၣ်ကစၢ်ယွၤ ယကဟ့ၣ်ကၢ်ယွၤလၢအမၤဂ့ၤယၤ တဂၤအံၤလၢတၢ်မနုၤတမံၤလဲၣ်. ပကဟ့ၣ်ကၢ်ကစၢ်ယွၤလၢအမၤဂ့ၤပှၤလၢတၢ်မနုၤတမံၤလဲၣ်. ပှၤအံၣ်စရ့လးဖိသ့ၣ်တဖၣ် အဝဲဒၣ်သ့ၣ်တဖၣ် ဟ့ၣ်ကၢ်ကစၢ်ယွၤလၢတၢ်မနုၤသ့ၣ်တဖၣ်လဲၣ်. တၢ်ပာ်ထီၣ်ထီသး, တၢ်ပာ်ထီၣ်ထီသး မ့ၢ်သးတဖျၢၣ်လၢကစၢ်ယွၤတဘၣ်အသးကတၢၢ်န့ၣ်လီၤ. တၢ်ပာ်ထီၣ်ထီသး အဃိသတးဒီးကစၢ်ယွၤတဲဒၣ် ပှၤလၢအပာ်ထီၣ်ထီအသးသ့ၣ်တဖၣ်န့ၣ် ကစၢ်ယွၤကဆီၣ်လီၤအဝဲသ့ၣ် ယွၤဃုထၢဝဲဒၣ်ပှၤအဂံၢ်ဘါစၢ် ဒ်သိးဒီးကမၤမဲာ်ဆှးဝဲဒၣ်ပှၤအဂံၢ်ဆူၣ်ဘါဆူၣ်, တၢ်ပာ်ထီၣ်ထီသး မ်သုတအိၣ်ဒီးပဝဲဒၣ်သ့ၣ်တဖၣ်တဂ့ၤ. ဒ်န့ၣ်အသိးပာ်ဆူၣ်အကီၢ် တဲဝဲဒၣ်, ပှၤအံၣ်စရ့လးဖိသ့ၣ်တဖၣ်ပာ်ဆူၣ်အကီၢ်, နာ်န့ၢ်ဒၣ်ထဲအဂံၢ်အဘါလီၤ, ပာ်ဆူၣ်အကီၢ် တဲဝဲဒၣ် အသီကဒီးတဘီန့ၣ် တဲဝဲဒၣ် တဒိကနၣ်ဘၣ်ကစၢ်ယွၤအကလုၢ်ဘၣ်, ကစၢ်ယွၤအတၢ်မၤလိာ် ကစၢ်အကလုၢ်ကထါတဒိကနၣ်ဝဲဘၣ်. တၢ်တဒိကနၣ်န့ၣ် ဟဲစိာ်န့ၢ်ပဝဲဒၣ်သ့ၣ်တဖၣ် လၢတၢ်တလၢတပှဲၤန့ၣ်လီၤ. တၢ်တဒိကနၣ်ဟဲစိာ်န့ၢ်ပဝဲဒၣ်သ့ၣ်တဖၣ်လၢ တၢ်တဂ့ၤတဝါန့ၣ်လီၤ. တၢ်တဒိကနၣ်ဟဲစိာ်န့ၢ်ပဝဲဒၣ်သ့ၣ်တဖၣ်လၢ တၢ်ဟးဂူာ်ဟးဂီၤန့ၣ်လီၤ. အဃိသတးဒီးပှၤအံၣ်စရ့လးဖိတဒိကနၣ်ဘၣ်, အအံၤမ့ၢ်ဝဲဒၣ်တၢ်ဟ့ၣ်ဆၢက့ၤကစၢ်ယွၤ. ဒ်န့ၣ်အသိး ယွၤမၤတၢ်ဂ့ၤလၢအဖီခိၣ်န့ၣ် တသ့ၣ်နီၣ်ထီၣ်ဝဲဘၣ်. ကစၢ်ယွၤန့ၣ်ဂ့ၤဝဲဒၣ်ဒိၣ်မးလီၤ. ယွၤမ့ၢ်တၢ်ဂ့ၤ, ကစၢ်မ့ၢ်ကစၢ်လၢအဂ့ၤဝဲဒၣ်ဒိၣ်မးလၢအဖီခိၣ်လီၤ. ဘၣ်ဆၣ်တၢ်သ့ၣ်တဖၣ်အံၤန့ၣ် တသ့ၣ်နီၣ်ထီၣ်က့ၤဝဲဒၣ်ဘၣ်. တၢ်ဟ့ၣ်ဆၢက့ၤအသီတမံၤန့ၣ်မ့ၢ်ဒၣ် အဲၣ်ဒိးက့ၤက့ၤဝဲဒၣ်လၢ အလီၢ်အလီၢ်လံၤလၢအမ့ၢ်ဝဲဒၣ် တၢ်စိာ်မၢကဲကုၢ်အလီၢ်န့ၣ်လီၤ. အဲၣ်ဒိးက့ၤက့ၤဝဲဒၣ်လၢတၢ်လီၢ်အလီၢ်လံၤလၢတၢ်စိာ်မၢကဲကုၢ်န့ၣ်လီၤ. ဘဝဟောင်းကို ပြန်သွားချင်သောသူများ တၢ်လၢအဝဲဒၣ်သ့ၣ်တဖၣ် ကလဲၤထံၣ်ဘၣ်ဝဲဒီးကလဲၤအိၣ်ဆိးဘၣ်ဝဲန့ၣ် မ့ၢ်တၢ်လီၢ်လၢအမုာ် မ့ၢ်တၢ်လီၢ်လၢယွၤလီၤပှဲၤဒီးတၢ်နုၢ်ထံဒီးကနဲၣ်စီၤ ဘၣ်ဆၣ်တူၢ်ဝဲတန့ၢ်တကဲလၢၤဘၣ်. အဲၣ်ဒိးက့ၤက့ၤဝဲဒၣ်ဆူတၢ်လီၢ်လၢ အိၣ်တ့ၢ်ဝဲဒၣ်န့ၣ်လီၤ. အဃိသတးတနံၤညါအံၤ ကစၢ်အကလုၢ်ကထါတတီၤအံၤ ဒုးသ့ၣ်နီၣ်ထီၣ်က့ၤပဝဲဒၣ်သ့ၣ်တဖၣ် တုၤမ့ၢ်ပဟဲက့ၤ လံာ်လၢကစၢ်ယွၤအအိၣ်လၢတၢ်ပီၢ်ယၢ်လီၤက့ၤသးလၢအမ့ၢ်အတီ တၢ်ပီၢ်ယၢ်လီၤက့ၤသးနီၢ်နီၢ်အပူၤန့ၣ် ဒီပုၢ်ဝဲၢ်လၢတၢ်အဲၣ်အီၤခဲလၢာ်သ့ၣ်ဧၢ, မ်ပသုတဆိကမိၣ်ထီၣ်နီတဘျီနီတစု လၢပကက့ၤက့ၤကဒါက့ၤ လၢတၢ်လီၢ်လၢအပူၤကွံာ်ပအိၣ်တ့ၢ် တၢ်လီၢ်လၢအပူၤကွံာ်ပမၤတ့ၢ်တၢ်သ့ၣ်တဖၣ်အံၤန့ၣ် မ်ပသုတဆိကမိၣ်ထီၣ်နီတဘျီနီတစုန့ၣ်တဂ့ၤ. ပဝဲတနီၤနီၤ ပဝဲတနီၤနီၤ လၢပတၢ်လဲၤတၢ်အပူၤန့ၣ် ပကတဲလဲၣ်, ပလဲၤ အနီၢ်နီၢ်တခီန့ၣ် ပကဘၣ်လဲၤတၢ်အတုၤ ဆူကစၢ်ယွၤအတၢ်ကတဲာ်ကတီၤန့ၢ်ပဝဲဒၣ် ဘၣ်ဆၣ် ပဝဲတနီၤနီၤ ပကွၢ်ဆၢၣ်မဲာ်တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ တကဲလၢၤဘၣ် တန့ၢ်လၢၤဘၣ်. အဃိသတးန့ၣ်ဒီး ပဟ့ၣ်ကွံာ်အစု ဒီးပတဒိးန့ၢ်ဘၣ်တၢ်ဆိၣ်ဂ့ၤတၢ်ကတဲာ်ကတီၤလၢကစၢ်ယွၤကတဲာ်ကတီၤန့ၢ်ပှၤဘၣ်. ပဝဲတနီၤနီၤနီၢ်နီၢ်တခီန့ၣ် ပမၤအီၤန့ၢ်ဒံး ပကလဲၤခီဖျိ ပကတိဖျိပတၢ်ကွၢ်ဆၢၣ်မဲာ်တခါအံၤန့ၣ် ပမၤအီၤန့ၢ်ဒံး ပဂံၢ်ပဘါအိၣ်ဒံး ဘၣ်ဆၣ်သနာ်က့ဒီး ပတအဲၣ်ဒိး ပကတဲလဲၣ် ပတအဲၣ်ဒိးစွန့်စားလၢၤဘၣ်, ပမ့ၢ်တဲလၢပခ့ခါကျၢၤ ပတအဲၣ်ဒိးစွန့်စားလၢၤ ပတအဲၣ်ဒိးမၤလၢၤဘၣ်. အဃိသတးန့ၣ်ဒီး ပဟ့ၣ်ကွံာ်အစု လၢကျဲခၢၣ်သး လၢတၢ်ဖးဖီၣ် အဃိသတးန့ၣ်ဒီး ပဘၣ်ကွၢ်ဆၢၣ်မဲာ်ဒီး ပကတဲလဲၣ် တၢ်ကွၢ်ဆၢၣ်မဲာ်သ့ၣ်တဖၣ် ဒ်အံၤဒ်အါထီၣ် နီၢ်နီၢ်တခီန့ၣ် ပကဘၣ်လဲၤတၢ် လဲၤလဲၤ လဲၤအံၤန့ၣ် ကွၢ်ဆၢၣ်မဲာ် မ့မ့ၢ်လၢတၢ်ဂံၢ်တၢ်ဘါန့ၣ် ကဟဲဒၣ်လၢကစၢ်ယွၤန့ၣ် လဲၤ ဒီးကစၢ်ယွၤအတၢ်ကတဲာ်ကတီၤသ့ၣ်တဖၣ်န့ၣ် ကအိၣ်ဝဲဒၣ်လၢ တၢ်ကွၢ်ဆၢၣ်မဲာ်သ့ၣ်တဖၣ် ဝံၤဝဲဒၣ်အဆၢကတီၢ်န့ၣ်လီၤ. ဒီးတနီၤ တနီၤန့ၣ် လုံးလုံးကို ကွၢ်ဆၢၣ်မဲာ်ဝဲဒၣ်တန့ၢ်ဘၣ်. အဃိန့ၣ် တကွၢ်ဆၢၣ်မဲာ်ဝဲဘၣ်. ဒ်န့ၣ်သ့ၣ်တဖၣ် တၢ်ကွၢ် ပဝဲဒၣ်သ့ၣ်တဖၣ် ပအိၣ်ဝဲဒၣ် အကလုာ်ကလုာ်မျိုးမျိုး လၢပတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်လီၤ. ဘၣ်ဆၣ်ယအဲၣ်ဒိးတဲလၢ ပှၤတနီၤန့ၣ် ကွၢ်ဆၢၣ်မဲာ်ဝဲဒၣ်န့ၢ် အါတၢ်တဂ့ၤန့ၣ် ပဝဲဒၣ်သ့ၣ်တဖၣ် ပကွၢ်ဆၢၣ်မဲာ်ဝဲဒၣ်န့ၢ်န့ၣ်လီၤ. ဘၣ်ဆၣ် ပတအဲၣ်ဒိးကွၢ်ဆၢၣ်မဲာ်ဘၣ်. ပတအဲၣ်ဒိးမၤဆူၣ်ထီၣ်ယိာ်ထီၣ် ပတၢ်နာ်ဒီးပသးအတၢ်ဒိၣ်ထီၣ်ဘၣ်. အဃိသတးန့ၣ်ဒီး တနံၤညါအံၤ အါဒၣ်တၢ်တက့ၢ်န့ၣ် ပတဒိးန့ၢ်ဘၣ် တၢ်ကတဲာ်ကတီၤလၢကစၢ်ယွၤကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ်ဘၣ်. ဒ်သိးဒီးဒၣ် ပှၤအံၣ်စရ့လးဖိသ့ၣ်တဖၣ်အသိးန့ၣ်လီၤ. အဃိသတးန့ၣ်ဒီး တနံၤညါအံၤ ပဝဲကိးဂၤဒဲး မ်ပသုတမ့ၢ်ပှၤသ့ၣ်တဖၣ်လၢဟ့ၣ်ဆၢက့ၤကစၢ်ယွၤ လၢအမၤဂ့ၤပဝဲဒၣ်သ့ၣ်တဖၣ် လၢတၢ်ဂ့ၢ်တၢ်ကျိၤ ဒ်သိးဒီးပှၤအံၣ်စရ့လးဖိသ့ၣ်တဖၣ် ဟ့ၣ်ဆၢက့ၤကစၢ်ယွၤတဂ့ၤ. မ့မ့ၢ်တခီ ကစၢ်ယွၤလၢအမၤဂ့ၤပဝဲဒၣ်သ့ၣ်တဖၣ်အံၤ ထဲတမံၤလၢပမ့ၢ်အိၣ်ဒီးတၢ်နာ်န့ၣ် တၢ်ခဲလၢာ်ခဲဆ့လၢထီၣ်ပှဲၤထီၣ်ဝဲဒၣ်သ့. အဃိသတးန့ၣ်ဒီး မ်ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် လၢဟ့ၣ်ဆၢက့ၤကစၢ်ယွၤလၢတၢ်အဂ့ၤကတၢၢ်သ့ၣ်တဖၣ် မ်ပကမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ်လၢအိၣ်မူဒ်တၢ်ဘၣ်ကစၢ်အသး လၢပသးသမူတၢ်လဲၤခီဖျိအပူၤစ့ၢ်ကီးန့ၣ်တက့ၢ်. ကစၢ်ယွၤအတၢ်အၢၣ်လီၤအီလီၤဒီးပဝဲဒၣ်သ့ၣ်တဖၣ် လၢကက့ၤဒီးကတဲာ်ကတီၤန့ၢ်ပဝဲဒၣ်သ့ၣ်တဖၣ် တၢ်လီၢ်လၢပကက့ၤအိၣ်ဝဲဒၣ်အဂီၢ်န့ၣ်လီၤ. တၢ်လီၢ်တမ့ၢ် limited တမ့ၢ်အကန့်အသတ်ဘၣ်, မ့ၢ်တၢ်လီၢ်အါတီၤလၢပကက့ၤအိၣ်ဝဲဒၣ်အဂီၢ်န့ၣ်လီၤ. အဃိသတးန့ၣ်ဒီးတနံၤညါအံၤ ပကမ့ၢ်ပှၤသ့ၣ်တဖၣ်လၢလဲၤတုၤအကတၢၢ် ဒီးလဲၤတုၤကစၢ်ယွၤ ပဒိးန့ၢ်ဘၣ် ကစၢ်ယွၤအတၢ်ကတဲာ်ကတီၤလၢပဝဲဒၣ်ကိးဒံနီၢ်ဂၤဒဲးအဂီၢ်စ့ၢ်ကီးန့ၣ်တက့ၢ်. ဒီးလၢခံကတၢၢ်တဘီ လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ ယွၤအပှၤဂီၢ်မုၢ်ကိးဂၤဒဲးအံၤန့ၣ် ပမ့ၢ်က့ၤကွၢ်က့ၤန့ၣ် လၢလံာ် ခံမိၤၡ့အဆၢဒိၣ် sorry လံာ်နဃ့မယၤအဆၢဒိၣ် 9 လီၤ. လံာ်နဃ့မယၤအဆၢဒိၣ် 9 အပူၤန့ၣ် ပာ်ဖျါထီၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ် အတၢ်မ့ၢ်တၢ်တမံၤအံၤ လၢအတမၤမုာ်ယသး ဒီးဘၣ်ဒိယသး အိၣ်ဝဲဒၣ်တမံၤ တဲဝဲဒၣ်န့ၣ် ပှၤသ့ၣ်တဖၣ်အံၤ ဖဲလၢ အဝဲဒၣ်သ့ၣ်တဖၣ် ကစၢ်ယွၤဆှၢအီၤ ဒီးကစၢ်ယွၤ ပကတဲလဲၣ် ဒုးလဲၤခီဖျိ အဝဲဒၣ်သ့ၣ်တဖၣ်လၢ ပှၢ်မုၢ်ကနၢဝံၤအလီၢ်ခံ ဒီးပှၤလၢအလဲၤနုာ်ဘၣ်လၢ ကီၢ်တၢ်စံးပာ်အပူၤန့ၣ် အတၢ်မ့ၢ်တၢ် အတၢ်အိၣ်မူ ဒ် မှတ်တမ်းမှတ်ရာသ့ၣ်တဖၣ် ဒ်ကစၢ်ယွၤအကလုၢ်ကထါ ပာ်ဖျါဝဲဒၣ်လီၤတံၢ်လီၤဆဲးအသိးန့ၣ် မ့ၢ်ဝဲဒၣ်ဒ်အံၤန့ၣ်လီၤ. တဲဝဲဒၣ် လၢ 24, 25 န့ၣ်တဲဒၣ်, ဒီးအဖိအလံၤန့ၣ် လဲၤနုာ်ဒီးမၤန့ၢ်ထံဧိၤကီၢ်ဧိၤ, ဒီးမၤနၢၤပှၤကီၢ်ဖိ, ပှၤကနၤဧၣ်ဖိလၢအမဲာ်ညါ, ဒီးနဟ့ၣ်လီၤအီၤလၢအစုပူၤ, ဒီးအစီၤပၤ, ဒီးကီၢ်အပှၤဂီၢ်မုၢ်, ဒ်သိးအကမၤအီၤဖဲဒၣ်အသးလီၤ. 25, ဒီးမၤန့ၢ်ဝ့ၢ်အဆူၣ်တဖၣ်, ဒီးဟီၣ်ခိၣ်ညၣ်ဂ့ၤ, ဒီးမၤန့ၢ်ဟံၣ်တဖၣ်, ပှဲၤဝဲဒီးတၢ်ဖိတၢ်လံၤအကလုာ်ကလုာ်, ထံပူၤခူၣ်လီၤအသး, စပံးမုၢ်အလီၢ်, သ့ၣ်စၢ်ယံအလီၢ်, ဒီးသ့ၣ်လၢအသၣ်တၢ်အါအါကလဲာ်, ဒီးအီၣ်ဝဲ, ဒီးဘျဲးအီၤဒီးဘီၣ်ထီၣ်, ဒီးမုၢ်လၢ်ဝဲလၢနတၢ်ဂ့ၤဖးဒိၣ်အပူၤလီၤ. ဒီးပကထံၣ်ဘၣ်လၢ ပှၤအံၣ်စရ့လးဖိသ့ၣ်တဖၣ်, ပှၤလၢအလဲၤနုာ်ဘၣ်ဝဲဒၣ်လၢကီၢ်တၢ်စံးပာ်အပူၤသ့ၣ်တဖၣ်န့ၣ်, ကစၢ်ကတဲာ်ကတီၤန့ၢ်အီၤတၢ်မၤနၢၤ လၢတၢ်ဒုးတၢ်ယၤအပူၤ, ကစၢ်ယွၤကတဲာ်ကတီၤန့ၢ်အီၤဝ့ၢ်လၢအဆူၣ်သ့ၣ်တဖၣ်, ဝ့ၢ်လၢပကတဲလဲၣ် မြို့ကြီးပြကြီး သ့ၣ်တဖၣ်, ဝ့ၢ်, ဒ်န့ၣ်အသိး ကစၢ်ယွၤဟ့ၣ်အီၤ လၢပှၤကနၤအဖိသ့ၣ်တဖၣ် ဒ်သိးဒီး အိၣ်လၢအဝဲဒၣ်အစုပူၤလီၤ. ဒ်သိးဒီးအဝဲဒၣ်သ့ၣ်တဖၣ်တဲဝဲန့ၣ် ကဘၣ်မၤဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးတကးဒံးဘၣ် တဲဝဲဒၣ် ဟ့ၣ်ဝဲဒၣ်ဟီၣ်ခိၣ်ညၣ်ထံးလၢအဂ့ၤ, ဟ့ၣ်ဝဲဒၣ်တၢ်လၢအဂ့ၤခဲလၢာ်, ဟံၣ်သ့ၣ်တဖၣ်, တၢ်ဖိတၢ်လံၤအကလုာ်ကလုာ်, ဒီးအသီတမံၤလၢတၢ်လၢအဟ့ၣ်ဝဲလၢလီၤလိၢ်လီၤလးဒ်န့ၣ်မ့ၢ်ဒၣ် ထံပူၤလၢခူၣ်လီၤအသး, တူးပြီးသောရေတွင်း, ထံပူၤလၢခူၣ်လီၤအသးဝံၤလံသ့ၣ်တဖၣ် ready လီၤ. နုာ်တဘျီဃီဒီးအိၣ်ယိာ်လီၤ. ဒီးဒ်န့ၣ်အသိးတၢ်ဖိ သ့ၣ်စၢ်ယံအလီၢ်သ့ၣ်တဖၣ် စပံးမုၢ်အိၣ်လၢပှဲၤဝဲဒၣ်ဒိၣ်မးန့ၣ်လီၤ. ပမ့ၢ်တဲကီၢ်တၢ်စံးပာ်အပူၤ တၢ်အိၣ်တၢ်ယၢၤ ပတဲတလၢာ်ဘၣ်. ဘၣ်ဆၣ်သနာ်က့ဒီး တၢ်လၢအကတၢၢ်တဘီလၢအတမၤမုာ်ယသးန့ၣ်မ့ၢ်ဒၣ်, တဲဒၣ်, ဒီးအီၣ်ဝဲ, ဒီးဘျဲးအီၤ, ဒီးဘီၣ်ထီၣ်, ဒီးမုၢ်လၢ်ဝဲလၢနတၢ်ဂ့ၤဖးဒိၣ်အပူၤလီၤ. ပမ့ၢ်ကွၢ်လၢပယီၤအလံာ်စီဆှံန့ၣ်တဲဝဲဒၣ် ကျေးဇူးတော်ကြွယ်ဝခြင်း၌ မွေ့လျော်ကြ၏. မ့မ့ၢ်ပဝဲဒၣ်သ့ၣ်တဖၣ် လၢစိၤဆၢကတီၢ်ခဲအံၤမ့ၢ် ကျေးဇူးတော်ကြွယ်ဝခြင်း၌ တကးဘၣ် အနီၢ်နီၢ်တခီကဘၣ်မ့ၢ်ဝဲဒၣ် ကျေးဇူးတော်ချီးမွမ်းခြင်း၌ မွေ့လျော်ကြ၏. နီၢ်နီၢ်တခီန့ၣ်ကဘၣ်မ့ၢ်ဝဲဒၣ်ဒ်န့ၣ် ဘၣ်ဆၣ် မ့မ့ၢ်လၢပှၤအံၣ်စရ့လးဖိတဲဒၣ် အတၢ်ကတၢၢ်ဒၣ်လီၤလၢ ကျေးဇူးတော်ကြွယ်ဝခြင်း၌ မွေ့လျော်ကြ၏. တၢ်ဂ့ၢ်တမံၤအံၤမ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပဝဲဒၣ်ကိးဂၤဒဲး, ဒီးမ့ၢ်တၢ်လၢအမၤတမုာ်ယသး. ဘၣ်မနုၤအဃိသတး ကစၢ်ယွၤဆှၢအဝဲသ့ၣ်ထဲထဲအံၤညါ လၢတၢ်စံးဘျုးကစၢ်ယွၤ လၢကမၤဝဲဒၣ် ပကတဲလဲၣ် ဘူၣ်သ့ၣ်တဖၣ်, ကမၤဝဲဒၣ်ဘူၣ်သ့ၣ်တဖၣ်ဒီး ကစံးဘျုးစံးထီၣ်ပတြၢၤကစၢ်ယွၤအဂီၢ်ဒၣ်လဲာ်န့ၣ် ဘၣ်မနုၤအဃိသတး အဝဲဒၣ်သ့ၣ်တဖၣ်တသ့ၣ်နီၣ်ထီၣ်က့ၤဝဲလဲၣ်. ကစၢ်ယွၤဆှၢခီဖျိအဝဲဒၣ်သ့ၣ်တဖၣ်ထဲထဲအံၤညါ, ကစၢ်ယွၤကတဲာ်ကတီၤန့ၢ်တၢ်လၢအဝဲဒၣ်သ့ၣ်တဖၣ်အဂီၢ်လၢပှဲၤထဲအံၤညါ ဘၣ်မနုၤအဃိလဲၣ်. မ့ၢ်ပှၤသ့ၣ်တဖၣ်လၢတသ့ၣ်နီၣ်စံးဘျုးက့ၤကစၢ်ယွၤဘၣ်. အဃိသတးဒီးတၢ်ကတိၤလၢခံကတၢၢ်န့ၣ် ယအဲၣ်ဒိးတဲဒၣ်ဒ်လီၤ. ပတၢ်အိၣ်မူ တၢ်လၢပကဘၣ်လဲၤအီၤ ပမုၢ်နံၤမုၢ်သီကမ့ၢ်ဝဲဒၣ်စှၤနံၣ်န့ၣ်လီၤ. ဘၣ်ဆၣ်သနာ်က့ဒီးလၢပတၢ်လဲၤတၢ်စှၤနံၣ်အပူၤအံၤန့ၣ် ပကဘၣ်သ့ၣ်ညါ ဒီးပကဘၣ်နာ်ဝဲဒၣ်လၢလၢပှဲၤပှဲၤ လၢကစၢ်ယွၤလၢပဘါအီၤတဂၤအံၤန့ၣ် မ့ၢ်ကစၢ်ယွၤလၢအဟံးန့ၢ် မူဒါလၢလၢပှဲၤပှဲၤ လၢပတၢ်အိၣ်မူအဂီၢ်စ့ၢ်ကီးန့ၣ်လီၤ. အဃိသတးဒီး တနံၤညါအံၤပဝဲဒၣ်သ့ၣ်တဖၣ် တၢ်လၢပဒိးန့ၢ်ဘၣ်အဖီခိၣ်န့ၣ် မ်ပသုတကတၢၢ်လၢတၢ်မုာ်တၢ်လၤ မွေ့လျော် ကြွယ်ဝခြင်း၌ မွေ့လျော်ကြ၏. သုတကတၢၢ်ဒ်န့ၣ်တဂ့ၤ. မ်အကမ့ၢ်တၢ်အိၣ်မူ လၢအိၣ်ဒီးတၢ်သ့ၣ်နီၣ်စံးဘျုးကစၢ်ယွၤ, ကျေးဇူးတော်ချီးမွမ်းခြင်း၌ မွေ့လျော်ကြ, ကျေးဇူးတော်ချီးမွမ်းခြင်း၌ မွေ့လျော်ကြ. ပတၢ်အိၣ်မူအံၤ မ်ပကမ့ၢ်ပှၤသ့ၣ်တဖၣ် လၢကတၢၢ်ဝဲဒၣ်ဒီးတၢ်စံးဘျုးစံးဖှိၣ်က့ၤကစၢ်ယွၤ လၢကစၢ်ယွၤအတၢ်မၤဂ့ၤပဝဲဒၣ်သ့ၣ်တဖၣ်အဖီခိၣ်အဃိန့ၣ်တက့ၢ်. တနံၤညါအံၤ ပဝဲကိးဂၤဒဲး မ်ပကမ့ၢ်ပှၤသ့ၣ်တဖၣ်လၢအိၣ်ဒီးတၢ်နာ်အဂၢၢ်အကျၢၤ, ဒီးပတၢ်အိၣ်မူ ကစၢ်ယွၤကဟံးန့ၢ်ပဝဲဒၣ်သ့ၣ်တဖၣ် မူဒါလၢလၢပှဲၤပှဲၤလီၤန့ၣ်